ကစၢ်ယဲဖိခွါ, ကက့ၤဝဲလၢမ့ၣ်အ့ပူၤ, လၢညါကက့ၤအီလုၢ်ထံ, က့ၤအီလုၢ်ထံမ့ၢ်လီၤက့ၤလၢဟံၣ်, အံၤဖိခွါ, ကအီလုၢ်ထံလၢ သူမဲကျိနၤ, ဟဲကီၢ်နၤ, အံၤနၤ ဘၣ်ဒံးဘၣ်လၢယဲ, အီလုၢ်ထံလၢဖိခွါ, ဖိခွါအီလုၢ်ထံမုၢ်တံၢ်, ဘၣ်ဘၣ်သးဘျံးဒၣ်ယၤ. တၢ်လံတၢ်လံ, ဖိခွါကက့ၤထီၣ်လီၤ, ဖိခွါမၤပ့ၢ်လၢၤဘၣ်, ဂ့ၤ, တၢ်ပဲခဲခါအံၤန့ၣ်, မၤသးဖဲတံၢ်က့ၤန့ၣ်, ဖိခွါကက့ၤထီၣ်လီၤနီၤ, ဖိခွါအီလုၢ်ထံဘျဲလံ, တမ့ၢ်သးဖိခွါအိၣ်လၢ ပမဲကျိနံၤခိၣ်ကဲအံၤလီၤ, ဖိခွါကအိၣ်ကဲကဲအံၤလီၤ, ဖိခွါကမံဘ့ဘ့အံၤလီၤ.